ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢ တၢ်ကစီၣ်ဖိအသီကဒီးတယုၢ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ KNLA သုးက့ယဲၢ်အပှၤနုာ်လီၤခးဝဲပယီၤသုးလၢ ပှၢ်သုးခိၣ်တၢ်လီၢ်ဖဲမဟါကီး လါအီကူးထီၣ်ဝဲ 16 သီ ဂီၤခီ 5 နၣ်ရံၣ်ဒီးအမံးနံး 50 အဆၢကတီၢ် ပယီၤသုးတဖၣ် သံဘၣ်ဒိဘၣ်ထံးဒီးဃ့ၢ်ဖျိးကွံာ်ဝဲအါမး, ဒီးဖဲန့ၣ် တၢ်မၤန့ၢ်ဃုာ်ဒီးတၢ်စုကဝဲၤကျိဖီခိၣ်အဂ့ၢ် အတၢ်ကစီၣ်ဖိန့ၣ်လီၤ. လါအီကူးထီၣ်ဝဲ 17 သီ 2026 ပယီၤသုးလၢ ဟံးန့ၢ်ကျဲတၢ်ဘံၣ်တၢ်ဘၢလၢ KNU မူတြီၢ်ကီၢ်ရ့ၣ်သုးက့ယဲၢ် ဒွဲၣ်လိၤကီၢ်ဆၣ် ကမၤမိၢ်ကတၢၢ်တ့ၢ်ကျဲအံၤတဖၣ် ဖဲမဟါအနံၤ ဟီၣ်ကဝီၤ KNLA နုာ်လီၤခးဝဲသ့ၣ်ဒီး ဖဲန့ၣ်တၢ်မၤန့ၢ်ဝဲကျိဖီခိၣ်အဂ့ၢ်န့ၣ် သ့ၣ်ညါဘၣ်လၢ KNLA ပှၤဘၣ်မူဘၣ်ဒါလၢအအိၣ်ဖဲ တၢ်မဲာ်ညါလိၤလိၤတဂၤ စံးဝဲဒၣ်အသိး သ့ၣ်ညါဘၣ်န့ၣ်လီၤ. ဖဲမဟါလါအီကူးထီၣ် 16 သီ ဂီၤခီ 5 နၣ်ရံၣ်ဒီးအမံးနံး 50 အဆၢကတီၢ်န့ၣ်နီၤ ပယီၤသုးလၢအဟဲထီၣ်နုာ်လီၤဟူးဂဲၤ ဟံးန့ၢ်ကျဲ တၢ်ဘံၣ်တၢ်ဘၢဖဲ မဲၢ်ဝ့ၤကရူၢ် ပှၢ်သုးခိၣ်တၢ်လီၢ် ဖိသွဲကျိအံၤတဖၣ် ဘၣ်တၢ်နုာ်လီၤခးဝဲသ့ၣ်လၢ ဟီၣ်ကဝီၤ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ KNLA အပှၤတဖၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးလၢတၢ်နုာ်လီၤခး တၢ်ဒုးကဲထီၣ်လၢခံခီခံကပၤဘၢၣ်စၢၤဘျီဝဲအံၤအပူၤန့ၣ်နီၤ တၢ်ပၢၢ်ဆၢသုးကရူၢ် KNLA မၤန့ၢ်ဝဲပယီၤသုးအကျိ MA1 နွံခိၣ် ကျိဖုၣ်တခိၣ်ဃုာ်ဒီးအစၣ်ဒၢနီၤ တစှၤန့ၢ်ဒံး 13 ခါအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. ပယီၤသုးအံၤ လၢကဆှၢထီၣ်ဆှၢလီၤအပှၤလၢ အဘၣ်ဒိဘၣ်ထံးတဖၣ်ဒီး တၢ်အီၣ်တၢ်အီအဂီၢ်န့ၣ် စးထီၣ်လၢအဝဲသ့ၣ်ဟဲထီၣ်ဟူးဂဲၤန့ၣ် ဆီလီၤဝဲအပှၤလၢကျဲတၢ်ဒ့ၣ်စၢၤလၢကဟံးဝဲ တၢ်ဘံၣ်တၢ်ဘၢအံၤ အိၣ်ဝဲဖဲ အိၣ်ဝဲဒီးနီၤ ဖဲမဟါတၢ်ခးလိာ်သးကဲထီၣ်ဝဲန့ၣ်အခါန့ၣ်နီၤ ဘၣ်ဃးပယီၤသုးသံဘၣ်ဒိဘၣ်ထံး တၢ်အိၣ်သးတခီန့ၣ် တၢ်မၤလီၤတံၢ်လီၤဆဲးအီၤတန့ၢ်ဒံးဘၣ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒ်န့ၣ်အသိး တကီၢ်ခါခဲအံၤန့ၣ်နီၤ လၢကလဲၤထီၣ် မၤပှဲၤထီၣ်ဝဲအသုးဂံၢ်ဘါဆူဖၣ်ပူၣ်အံၤအဂီၢ် ပယီၤသုးကျိၤလၢနီၤ အဟဲထီၣ်ဖဲအံၤသ့ၣ်တဖၣ် ထီၣ်ဆူညါတန့ၢ်ဒံးဘၣ် အိၣ်ထီၣ်ဂၢၢ်ဒံးဖဲ ဖးလိသဝီအဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ခဲအံၤဒုး ပယီၤသုးအတၢ်အိၣ်သးဒုး အိၣ်ထီၣ်ဂၢၢ်ဒီး ဖဲဖးလိဟီၣ်ကဝီၤလီၤ. တိၤကျဲကိးနံၤ တိဝဲတန့ၢ်ဘၣ်နီၤ, တိဝဲကျဲန့ၣ်ကိးနံၤဒဲး ဘၣ်ဆၣ်န့ၣ်တန့ၢ်ဘၣ်. တိဝဲပူၤနံၤပူၤနံၤဒီး တိဝဲမ့ၢ်န့ၢ်တစဲးဒီး လဲၤထီၣ်ဝဲဒၣ်တစဲး, သၢသီလွံၢ်သီမးတိဝဲန့ၢ်တစဲးလီၤ. အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးအဂုာ်ကျဲးစၢး ဆဲးလဲၤထီၣ်ဝဲဆူညါ ဒီးဟူးဂဲၤမၤဆူၣ်ထီၣ်ဝဲ တၢ်ဟူးတၢ်ဂဲၤဘၣ်ဆၣ်ဒီး ထီၣ်ဝဲဆူညါတန့ၢ်ဒံးဘၣ်အဂ့ၢ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ခဲအံၤ မ့မ့ၢ်ကဘီယူၤဒုန့ၣ်နီၤ ဟးခးဝ့ၤဝီၤတၢ်မးမးလီၤ ဒီးဟဲခးလီၤဝဲဒၣ်တၢ်အိၣ်ဝဲတပယူာ်ဃီန့ၣ်လီၤ. အသုးကျိၤထီၣ်ဝဲတန့ၢ်ဘၣ်ဘျီဒီး အသုးကျိၤန့ၣ်ထီၣ်ဝဲတန့ၢ်ဘၣ်ဘျီဒီး ဟးခးနါစိၤလီၤဝဲဒၣ်ဒီးကဘီယူၤတပယူာ်ဃီန့ၣ်လီၤ. သုးထီၣ်သးဝဲဆူညါတန့ၢ်ဘၣ်ဆၣ်နီၤ ဝဲဒၣ် သုးထီၣ်သးတန့ၢ်ဒံးဘၣ်နီၤ ခါခါဒုးဆူညါန့ၣ် ပယီၤသုးတဖၣ်အံၤနီၤ ဘၣ်ဆၣ်န့ၣ်နီၤ တတုၤဒံးလၢထံကဆီမဲဒံးဘၣ်အဃိန့ၣ် ဖဲတၢ်သၢသီနီၤ လွံၢ်သီအတီၢ်ပူၤအံၤ အဒၣ်တက့ၢ် တူၢ်ဘၣ်က့ၤဝဲလၢ ပပှၤအတၢ်နုာ်လီၤခးအီၤတတီၤဝံၤတတီၤအဃိန့ၣ် ဖဲမဟါန့ၣ် ပပှၤနုာ်လီၤခးအီၤဖဲ ပှၢ်သုးခိၣ်တၢ်လီၢ်န့ၣ် မၤန့ၢ်ဝဲကျိဃီၤခိၣ်အဂ့ၢ်န့ၣ်နီၤ KNLA လၢအအိၣ်လၢ တၢ်ဒုးဟီၣ်ခိၣ်မဲာ်ဖံးခိၣ်လိၤလိၤတဂၤစံးဝဲဒၣ်န့ၣ်လီၤ. စးထီၣ်လၢအပူၤကွံာ်လါမ့ၤ တၢ်ယီၤခါနီၤ ကမၤမိၢ်ကတၢၢ်တံၢ်ကျဲ ဒီတကျိၤ ပယီၤသုးကျိၤလၢအဟဲထီၣ်တဖၣ်အံၤ ဒီးဟီၣ်ကဝီၤကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်နီၤ KNLA အဘၢၣ်စၢၤတၢ်ဒုးကဲထီၣ်အိၣ်ထီၣ်ဝဲကိးမုၢ်နံၤဒဲးဃၣ်ဃၣ်ဒီး တုၤလၢခဲအံၤ ဒုးယၤ တၢ်ဖ့ၣ်ဆၢဆဲးကဲထီၣ်ဝဲအဖၢမုၢ် တကးဒံးဘၣ်တၢ်ဒုးဆူၣ်ဝဲဒၣ် ဒီးကဲထီၣ်ဝဲဒၣ်ကိးမုၢ်နံၤဒဲးအဂ့ၢ်လၢခံခီခံကပၤအဘၢၣ်စၢၤအဂ့ၢ်န့ၣ် ပှၤဘၣ်မူဘၣ်ဒါလၢအအိၣ်လၢတၢ်ဒုးဟီၣ်ခိၣ်မဲာ်ဖံးခိၣ်လိၤလိၤတဂၤစံးဝဲဒၣ်အသိးတၢ်သ့ၣ်ညါဘၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တၢ်ကစီၣ်ဖိတယုၢ်ဒုး ကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.